ကဲ ကဲ ကဲ, ဂီၤနံၤဟါနၤလၢအဂ့ၤ တမူတကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးန့ၣ်တက့ၢ်. တၢ်ဂ့ၢ်တၢ်ကျိၤ သၢတၢတခါတၢ်ကစီၣ် မ့ၢ်ယအဲၣ်ဒိးတဲဝဲဒၣ် ဝါဃံဘှီထီၣ်ဝဲဒၣ် တိၢ်ဝံၤလံ ကစးထီၣ်ဝဲဒၣ်တၢ်ဒုးတၢ်ယၤ လၢအရှ့အဟိၣ် လၢအဒိအမုၢ်လီၤန့ၣ် အဝဲတၢ်ကစီၣ်အါထီၣ်ဝဲဒၣ်န့ၣ်လီၤ. အဝဲတၢတၢတခါ ဒီးခံခါတခါန့ၣ် ဒ်သိးလၢ အဝဲန့ၣ် ကမၤမီၢ်စုတလီၢ်တဂ့ၤအဂီၢ်န့ၣ် ပယီၤထၢထီၣ်ဝဲဒၣ်အသုး ခီမ့ၢ်န့ၣ် လၢလၢပှဲၤပှဲၤ ပာ်ဖှိၣ်ဝဲဒၣ်ဒီးအသိၣ်မှံၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ခံခါတခါ ဘီန့ၣ် ဆူမဲာ်ညါတခါန့ၣ် အဝဲခဲန့ၣ် ရၢၡါအတၢ်မၤသကိးဒီးပယီၤ လၢကဆှၢန့ၢ်အါထီၣ်ဝဲဒၣ်အ Su-34 ဒီးတၢ်စုကဝဲၤအပီးလီသ့ၣ်တဖၣ်န့ၣ်လီၤ. ဒီးဆူမဲာ်ညါတခါ ရခၢၣ်န့ၣ် တၢ်ဒုးတၢ်ယၤလၢ ပကတဲပကိတပၤန့ၣ် ဆူၣ်ထီၣ်, ဒီးလၢ ပကတဲလၢ ရခၢၣ်ကီၢ်လၢစံတွံၣ် ဒီးကၠီဖၠူၣ်န့ၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲတနီၤလံန့ၣ်လီၤ. ဒီးဆူညါတခါ အဝဲ ရခၢၣ်ကတဲသကိးတၢ်ဒီးပယီၤန့ၣ် တၢ်ဆၢခီပညီန့ၣ် အိးထီၣ်ဝဲဒၣ်ကါလါ အိးထီၣ်ဝဲဒၣ်ကျဲန့ၣ်လီၤ. ဒီးဆူညါတခါ အဝဲန့ၣ် အဝဲ India ပယီၤပာ်ဒ့ၣ်ပာ်ကမၣ်ဒၣ် India မၤသကိးတၢ်ဒီးရခၢၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူညါတခါ ပှၤခ့သ့ၣ်တဖၣ် အိးထီၣ်ဝဲဒၣ် အစဲစးယိၤ အိးထီၣ်ဝဲဒၣ် အခီပညီတၢ်ရ့လိာ်ဘၣ်ထွဲဒီးအဝဲန့ၣ်န့ၣ် India အပဒိၣ်လံန့ၣ်လီၤ. ဒီးဆူမဲာ်ညါတခါ Zelensky အတၢ်တဲသကိးလၢတၢ်မုာ်တၢ်ခုၣ်အဂီၢ်ဒီးတၢ်ပိာ်ထွဲတၢ်ခံ, ဒီးဆူမဲာ်ညါတခါ ပယီၤဟံးန့ၢ်တၢ်ခွဲးတၢ်ယာ်လၢကထီၣ်ဝဲဒၣ် ကထီၣ်ကဒါက့ၤဝဲဒၣ်နီၢ်ဆူၣ်အဂီၢ်န့ၣ်လီၤန့ၣ် အဝဲမ့ၢ်ဒၣ်တၢ်လၢ ယအဲၣ်ဒိးတဲအီၤဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဃုာ်ဝဲဒၣ်န့ၣ်လီၤ. ယကွၢ်ကွၢ်လီၤ ယမဲာ်တခါလၢကလီၤဂာ်လၢခွါမဲာ်ဒီး ကီကီလီၤတၢ်အံၤ, အဝဲ အဂ့ၢ်တၢ်ကျိၤတၢတၢတခါန့ၣ် ယလဲၤဟံးန့ၢ်ဝဲဒၣ်လၢ သုးရ့ၣ်မ့ထိ လၢအအိၣ်လၢမၠးဝတံၣ်တဂၤကွဲးလီၤဝဲဒၣ် နအဲၣ်တူၢ်ဝဲန့ၣ်န့ၣ် ကဲထီၣ်ဝဲဒၣ် ဒီးကကဲဘျုးဒ်လဲၣ် ကမၤသးဒ်လဲၣ်န့ၣ် ပှၤကိးဂၤဒဲးသ့ၣ်ညါလီၤ. အဝဲန့ၣ်န့ၣ် လီၤဆီဒၣ်တၢ်လၢယဲတဒါန့ၣ် လၢညါအပူၤကွံာ်န့ၣ် အဝဲဆၢသၢအတူၢ်လီၢ်လံလီၤ. ဘၣ်ဆၣ်န့ၣ် နဆိကမိၣ်သးမး တၢ်ဒုးတၢ်ယၤဆူၣ်လၢမၠးဝတံၣ် ဆူၣ်ထဲန့ၣ်ဒီး ပကတဲလၢ အဝဲန့ၣ်တီနီၢ်ကစၢၢ်ပျိၢ်န့ၣ် တၢ်ဒုးတၢ်ယၤဆူၣ်ထဲန့ၣ် ဘၣ်မနုၤဃိလၢပယီၤန့ၣ် မၤထီၣ်ဝဲဒၣ် ပကတဲလၢ မၤထီၣ်ဝဲဒၣ် တူၢ်အသီလဲၣ်န့ၣ် ပှၤကိးဂၤဒဲးဒီးသ့ၣ်ညါလီၤ. အဝဲန့ၣ်မၤတၢ်လၢဒုးယၤအဂီၢ် တမ့ၢ်တၢ်ကကဲဘျုးကဲဖှိၣ်လၢထံဖိကီၢ်ဖိအဂီၢ်ဘၣ်. အဝဲန့ၣ်န့ၣ် သုးရ့ၣ်မ့ထိကွဲးလီၤဝဲဒၣ်န့ၣ် ခီဖျိလၢအဝဲန့ၣ် ပှၤအိးထီၣ်ဝဲဒၣ်တိၢ်ယဲတဒါတိၢ်သီတဘိန့ၣ် အဝဲကတဲကယံာ်ပံၤန့ၣ် ဝံၤကံဆိ န့ၣ်ဟဲတုၤ ဒီးပကတဲလၢဒူတဲမူန့ၣ်ဟဲတုၤ ပြီးတော့ အဝဲန့ၣ်န့ၣ် နဲၣ်လဝူၢ်ယံန့ၣ်ဟဲတုၤ ဒီးပကတဲယဲမူယဲမံယံန့ၣ်ဟဲတုၤဟဲဝဲဒၣ်န့ၣ်လီၤ. ဖဲလၢအဟဲဆၢကတီၢ်န့ၣ် အဝဲပှၤပၢၢ်ဆၢတၢ်ဖိသ့ၣ်တဖၣ် လဲၤခးဒီး drone ဘၣ်ဆၣ်န့ၣ်န့ၣ် ခီဖျိလၢယၤမၢ်သ့ၣ်တဖၣ်ဂ့ၤဝဲဒၣ် တဲဒၣ်လၢတၢ်မဒီၣ်သ့ၣ်တဖၣ်န့ၣ် ဆီဝဲဒၣ်ယၤမၢ်ဂ့ၤဂ့ၤအဃိသတးန့ၣ်န့ၣ် အဝဲ drone လဲၤဝဲတတုၤဘၣ် ဒီး drone န့ၣ်ဘၣ်လီၤတ့ၢ်ဝဲဒၣ်လၢတၢ်လီၢ်လၢအဂုၤအဂၤန့ၣ် တကွဲးဖျါန့ၣ်လီၤ. ဒီးပှၤအါဂၤသူသးဝဲဒၣ် လၢကွဲးလီၤဒၣ်ဖဲမဟါတနီၤမဆါတနီၤ လီၤဆီဒၣ်တၢ်လၢပယီၤမၤထီၣ်ဝဲဒၣ် အဝဲတိၢ်ဖဲန့ၣ်မ့ၢ်နီၤ, အဝဲတိၢ်ဖဲန့ၣ်န့ၣ် အိၣ်ဒၣ်လၢကမၤဒၣ်ဒုးယၤရဲၣ်ကျဲၤသ့ၣ်တဖၣ် ဒ်သိးအဝဲန့ၣ်န့ၣ် ကဆှၢထီၣ်ဝဲဒၣ်တၢ်ပီးတၢ်လီမ့ၢ်ဂ့ၤ, တၢ်စုကဝဲၤမ့ၢ်ဂ့ၤ, ဒီးပကတဲတၢ်အီၣ်တၢ်အီမ့ၢ်ဂ့ၤ, ကညီကဘှါအဂီၢ်ဒီး အဝဲသ့ၣ်တဖၣ်န့ၣ်မၤဝဲလီၤ. ပှၤကိးဂၤဒဲးစ့ၢ်ကီးန့ၣ် အဝဲန့ၣ်သူသးဝဲဘၣ်ဂ့ၤဂ့ၤလီၤ. မ့ၢ်လၢပူၤကွံာ်န့ၣ် ကွၢ်သိသုးကယဲၢ်န့ၣ် ဖဲလၢပှၤမၤစ့စွါယၤဆၢကတီၢ်ဒၣ်လဲာ်န့ၣ် အဝဲမၤဂ့ၤထီၣ်အကျဲကပူၤ ဒီးမၤထီၣ်ဝဲဒၣ်တၢ်ဒုးတၢ်ယၤကဲထီၣ်ဝဲဒၣ် ကဲပြဲကဲပြဲကဲပြဲ အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ မၤဒၣ်ဒုးယၤရဲၣ်ကျဲၤလီၤ. နာ်က့ကၠီပျီဝဲန့ၣ် ကၠီပျီဒၣ်လၢထံဖိကီၢ်ဖိအဂီၢ်, ဒီးပှၤကမျၢၢ်အဂီၢ်လီၤမး. နာ်က့နီၢ်နီၢ်တခီန့ၣ် မ့ၢ်ဒၣ်ဒုးယၤရဲၣ်ကျဲၤ ဒ်သိးအဝဲန့ၣ်န့ၣ် အပိစီဝဲလါကၠီ ကဆှၢဒၣ်တၢ်ဖိတၢ်လံၤတၢ်စုကဝဲၤ ကန့ၢ်ဂ့ၤကန့ၢ်ချ့အဂီၢ်လီၤန့ၣ် အဝဲတၢ်တခါလၢပကဘၣ်ဆိကမိၣ် ဒီးပကဘၣ်သ့ၣ်ညါလီၤ. ဒီးဒ်န့ၣ်အသိးန့ၣ် လၢယဲၢ်တဒါစ့ၢ်ကီးန့ၣ် အဝဲ မၤဝဲဒၣ်တူၢ်ဖျိလံဘျီန့ၣ် တၢ်ဒုးတၢ်ယၤဒုးကဆူၣ်ထီၣ်လီၤန့ၣ် ပတမၢလီၤတအိၣ်ဘၣ်. တၢ်ဒုးတၢ်ယၤန့ၣ် ပကတဲလဲၣ် ကထီၣ်ဝဲဒၣ်လၢအရှ့ၣ်လီၤန့ၣ် အဝဲန့ၣ်န့ၣ် ပတမၢလီၤတအိၣ်ဘၣ်. မ့ၢ်တၢ်တခါလၢပကဘၣ်ဆိကမိၣ်ဆိအီၤဒီး ပကဘၣ်ကွၢ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဒီးဒုးနၢ်ဟူ ပုၢ်ဝဲၢ်လၢအအိၣ်လၢလီၢ်ယံၤမ့ၢ်ဂ့ၤ, ပုၢ်ဝဲၢ်လၢအဒုးတၢ်မ့ၢ်ဂ့ၤ, ပုၢ်ဝဲၢ်လၢအမၤကစုအီၣ်ကစုမ့ၢ်ဂ့ၤ, ပုၢ်ဝဲၢ်လၢအအိၣ်လၢ social media ပူၤသ့ၣ်တဖၣ်န့ၣ် ကသ့ၣ်ညါ ဒီးကထံၣ်ဘၣ်ဝဲဒၣ်န့ၣ်လီၤန့ၣ် အဝဲမုၢ်ကၤလၢပအဲၣ်ဒိးတဲန့ၣ်လီၤ. ဆူညါတခါ တၢ်ကစီၣ်န့ၣ် ယထံၣ်ဝဲဒၣ်ဖဲတဂီၤညါအံၤန့ၣ် အဝဲ Salween Press ကွဲးလီၤဝဲဒၣ် ခံခါတၢ်ကစီၣ်န့ၣ် အဝဲန့ၣ်လီၤဆီဒၣ်လၢ နီၣ်ဂံၢ်တၢတခါန့ၣ် BGF တတီဒီးတၢ်အၢၣ်လီၤ. နီၣ်ဂံၢ်ခံခါတခါန့ၣ် အဝဲ ဒ်သိးကမၤမီၢ်သုတလီၤကွံာ်တဂ့ၤအဂီၢ်န့ၣ် အဝဲ ကတဲာ်ကတီၤသးလၢသုးဒီးဆှၢအါထီၣ်သုးန့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲန့ၣ်လီၤ. လၢ BGF န့ၣ် တတီဒၣ်တၢ်အၢၣ်လီၤန့ၣ် ကွဲးဝဲဒၣ်ဒ်လဲၣ်န့ၣ် ခီဖျိလၢ ဘိၣ်မီၢ်ဆ့ဘိၣ်လါစဲးသ့ၣ်တဖၣ်န့ၣ် သုးက့ၢ်ဆံသူၣ်တဲအီၤလၢနကဘၣ်ပျဲန့ၢ်ပှၤလီၢ်ဒီး နကဘၣ်ထုးလီၤကွံာ်နသးန့ၣ်လီၤ. ဒီးအဝဲသ့ၣ်တဖၣ်ထုးလီၤကွံာ်အသး ပှၤပျဲက့ၤအီၤ သုးက့တၢတပၤမ့ၢ်ဂ့ၤ, သုးက့ယဲၢ်တပၤမ့ၢ်ဂ့ၤ, ပှၤပျဲက့ၤအီၤဒီးက့ၤတဘျ့လီၤ. နက့ၤန့ၣ် ဖဲပှၤမၤနံၣ်ထီၣ်သီအဆၢကတီၢ် က့ၤဒီးအဝဲပျဲန့ၢ်ဝဲဒၣ်လီၢ်ကျဲ ဘၣ်ဆၣ်ဒီးလၢခံန့ၣ် ယဆိကမိၣ်သးလၢ အဝဲန့ၣ်ပယီၤတၢ်ဆီၣ်သနံးအီၤကဘၣ်အိၣ်အကလုာ်ကလုာ် လၢကျဲလၢပတနၢ်ပၢၢ်အပူၤဘၣ်. နခဲန့ၣ် ပနၢ်ဟူလၢတၢ်ကစီၣ်ကွဲးလီၤဝဲန့ၣ် အဝဲဆှၢအါထီၣ်ဝဲကဒါက့ၤဝဲအသုး ဒ်သိးလၢအဝဲန့ၣ် ကမၤမီၢ်သုတလီၤတဂ့ၤအဂီၢ် ဒီးဒ်သိးအကဝဲဒၣ်ကထိ စစ်ဆင်ရေး ကတုၤဝဲဒၣ်လၢကတၢၢ်တ့ၢ်အဂီၢ်န့ၣ် အဝဲ ကျဲးစၢးထီၣ်ဝဲဒၣ်လီၤ. မ့မ့ၢ်မဟါကိၣ်န့ၣ် ထီၣ်ဝဲဒၣ်ထဲပယီၤန့ၣ် ထီၣ်ဝဲဒၣ်တန့ၢ်ဘၣ် ဒီးက့ၤဝံၤဂၤခံ တုၤလၢက့ၤဝံၤဂၤခံန့ၣ် တဲဝဲဒၣ်လၢ ပာ်ဖှိၣ်အါထီၣ်သးလၢ BGF, BGF သုးန့ၣ်ဟဲတုၤဝဲဒၣ်တနီၤလံန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး လၢမြဝတီ sorry အဝဲန့ၣ်န့ၣ် ကမၤမီၢ်န့ၣ် သုတလီၤတဂ့ၤအဂီၢ်န့ၣ် အဝဲ ပယီၤန့ၣ်ဆှၢအါထီၣ်ဝဲဒၣ်အသုးအါအါဂီၢ်ဂီၢ်န့ၣ်လီၤ. ဘၣ်မနုၤလၢကမၤမီၢ် မ့ၢ်တုၤလၢကမၤမီၢ်လီၤဘျီန့ၣ် လၢအဂီၢ်န့ၣ် ကဲထီၣ်တၢ်ဘၣ်ယိၣ်ဒ်သိးလၢတၢ်မၤနံၤနံၤအဂီၢ် လၢဖးအါန့ၣ် အဝဲ ကဲထီၣ်တၢ်ဘၣ်ယိၣ်ဖးဒိၣ်တခါ အဃိဒၣ်န့ၣ် အဝဲဝံၤလိာ်ဂဲၤလိာ် ကျဲးစၢး အဝဲဒၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤန့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ ဘၣ်ထွဲဘၣ်ဃးတၢ်ကစီၣ်တခါန့ၣ် ကဟံးန့ၢ်ဝဲဒၣ်လၢ ပယီၤ Telegram ပူၤ ပယီၤ Telegram ပူၤ, ပယီၤ Telegram ပူၤန့ၣ် ကွဲးဒၣ်ဒ်လဲၣ်န့ၣ် ခဲအံၤန့ၣ် ခီဖျိလၢ Belarus ဒီးအဝဲန့ၣ်န့ၣ် Russia အတၢ်ထံၣ်လိာ်သကိးဒီး မင်းအောင်လှိုင် ဝံၤအလီၢ်ခံန့ၣ် အဝဲန့ၣ်န့ၣ် ကဘၣ်တဲသကိးဝဲဒၣ် လၢ investment အဂီၢ်န့ၣ်လီၤ. နကဒ်သိးလၢတၢ်ဘံၣ်တၢ်ဘၢဒီး investment ကအိၣ်အဂီၢ်န့ၣ် ခဲအံၤန့ၣ် တၢ်ဘံၣ်တၢ်ဘၢအဂီၢ်န့ၣ် Russia န့ၣ် ကဆှၢအါထီၣ်ဝဲဒၣ် Su 34 န့ၣ် ပှ့ၤဘ့ၣ်ပှ့ၤဘ့ၣ်ဒ်တတဲဝဲဘၣ်, ဒီးကဆှၢဝဲဒၣ် ပကတဲလၢ အပီၣ်မ့ၢ်နီၤ, ပီၣ်လၢ 6600 မ့ၣ်ပိၢ်လၢအမၤဟးဂီၤဝ့ၢ်သ့ၣ်တဖၣ်န့ၣ် ဆှၢဝဲဒၣ် ကဆှၢဒၣ်ဖျၢၣ် 120 န့ၣ်လီၤ. မ့ၢ်အဝဲပယီၤအတၢ်ကစီၣ်ကွဲးလီၤဝဲဒၣ်န့ၣ်လီၤ. ဒီးဒ်န့ၣ်အသိး အဝဲစဲစ့ၢ်ကီးဝဲဒၣ် contract ဒီးပယီၤသ့ၣ်တဖၣ်လၢကမၤဝဲဒၣ် ပကတဲလၢကပစ ဒ်သိးထုးထီၣ်တၢ်စုကဝဲၤတၢ်ပီးတၢ်လီသ့ၣ်တဖၣ်န့ၣ် အဝဲကထုးထီၣ်ဝဲဒၣ် လက်နက်ရုံ မ့ၢ်နီၤ, အသေးစား မ့ၢ်နီၤ, လၢအဆံးန့ၣ် ကထုးထီၣ်ဝဲဒၣ်သၢရုံန့ၣ်လီၤန့ၣ် အဝဲပယီၤအကစၢ် Telegram အကစၢ်ကွဲးလီၤဝဲဒၣ်န့ၣ်လီၤ. Telegram တခါန့ၣ် ဟါမၢ်တဘျုးသီညါ, ဘၣ်ဆၣ်နာ်အံၤန့ၣ် ခဲအံၤန့ၣ် ပၢၢ်ထီၣ်ကဒီးကဒီးလံ, ပၢၢ်ထီၣ်ကဒီးလံ, အဝဲန့ၣ်တဲဝဲဒၣ်န့ၣ်တခါ, ဒီးဒ်န့ၣ်အသိးန့ၣ် ပယီၤန့ၣ် Telegram န့ၣ် ကွဲးပာ်ဖျါစ့ၢ်ကီးဝဲဒၣ် လီၤဆီဒၣ်တၢ်လၢ အဝဲန့ၣ် ပကတဲအမံၤအလါကျဲ ဒ်သိးလၢ နေပြည်တော် ရန်ကုန် မန္တလေး အကျဲလီၢ်လံၤန့ၣ် တယံာ်ဘၣ်န့ၣ် တဲဝဲဒၣ်လၢ PDF ဒီးအဝဲန့ၣ်ပူပီသ့ၣ်တဖၣ်န့ၣ် ကမၤဟးဂီၤဝဲတပှၢ်တၢၢ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လံန့ၣ်လီၤ. ဒီးဂံၢ်ငါခိၣ် ပယီၤအကစၢ်စ့ၢ်ကီး ကွဲးဝဲဒၣ် လီၤဆီဒၣ်တၢ်လၢ AA န့ၣ် ခဲအံၤန့ၣ် ထိုးစစ်ဆင်ဝဲဒၣ်လၢအဝဲန့ၣ်န့ၣ် ပကိတဲလံ. ဒီးပကိတဲန့ၣ် ထိုးစစ်ဆင်ဒီးအဝဲန့ၣ်န့ၣ် ပကတဲလၢ မ့ၢ်ဝဲဒၣ်တၢ်ဘၣ်ယိၣ်သးအုးဒိၣ်မး လၢအဝဲန့ၣ်န့ၣ် ကပစ တဘျုးဖျၢၣ်ညါအဂီၢ်န့ၣ်လီၤ. အန့ၣ်န့ၣ် ပယီၤသ့ၣ်တဖၣ်န့ၣ် ဒ်သိးလၢအဝဲန့ၣ် ကပစ သုးတလီၢ် ကပစ မ့ၢ်လီၢ်န့ၣ် လၢအဂီၢ်န့ၣ် တၢ်ဘၣ်ယိၣ်အိၣ်ထီၣ်ဒီဒိၣ်လီၤမ့ၢ်နီၤ. အဃိဒၣ်န့ၣ် ကပစ သုးတလီၢ်တဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲတပှၢ်တၢၢ်အံၤလီၤ. ဒီးပမ့ၢ်ကွၢ်က့ၤလၢ ခေတ်သစ်မီဒီယာပူၤန့ၣ် ကွဲးဒၣ် ပယီၤလဲၣ် ခဲအံၤန့ၣ် ဒ်သိး ရခၢၣ်ထိဝဲဒၣ် သုးကျိၤလၢ ခီပညီ ရခၢၣ်ထိဝဲဒၣ်သုးကျိၤလၢ အမ့ၢ်ဝဲဒၣ် ပကတဲလၢအ့ၣ်ယၣ်ဝံၤတံၣ်တဲ ဒီးအဝဲန့ၣ်န့ၣ် ပကိတဲန့ၣ် ပထံၣ်ဘၣ်လၢပယီၤသ့ၣ်တဖၣ်န့ၣ် အတၢ်ဘၣ်ဒိဘၣ်ထံး အတၢ်သံတၢ်ပှၢ်န့ၣ်အါန့ၣ်လီၤ. ဒီးလၢအတၢ်သံတၢ်ပှၢ်ဒ်န့ၣ်အဃိသတးန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် တုၤဒၣ်လဲာ်လၢ ထီၣ်တၢ်ဆါဟံၣ်ပှဲၤ ဒီးခဲအံၤန့ၣ် အဝဲဖှ့ဒၣ်ဝဲဒၣ်တၢ်ဆါဟံၣ်အသီတဖျၢၣ် လၢပကတဲလၢ emergency hospital မ့ၢ်နီၤ, ဂ့ၢ်ဂီၢ်အူ hospital ဒုးအိၣ်ထီၣ်ဝဲဒၣ်အသီတဖျၢၣ် လၢအဘူးဒီးတၢ်လီၢ်ဖဲန့ၣ်န့ၣ်လီၤ. အဝဲကွဲးဖျါန့ၣ်စ့ၢ်ကီးန့ၣ်လီၤ. ဒီးပယီၤ Telegram စ့ၢ်ကီးန့ၣ် ကွဲးလီၤဝဲဒၣ်လၢ အဝဲန့ၣ်န့ၣ် လီၤဆီဒၣ်တၢ်လၢ AA ထိဝဲဒၣ်သုးကျိၤဒ်သိးလၢအဝဲန့ၣ် ပကတဲလၢ ရခိုင်ရိုးမ အဟီၣ်ကဝီၤန့ၣ် ခဲအံၤန့ၣ် အသ့သုံးပါး ကဲ AA ဒီး ပကတဲ ပကဖ သ့ၣ်တဖၣ် CNF သ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ် ပယီၤန့ၣ်တကဂၤန့ၣ် ပှၤ 150 လံဘၣ်န့ၣ်လီၤန့ၣ် အဝဲကစၢ်ကွဲးဒၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢမဟါလၢအဝဲန့ၣ်န့ၣ် နွားထိုးကြီးမြို့နယ်တခီပၤ ပယီၤထိဝဲဒၣ်သုးကျိၤန့ၣ် ကအိၣ်ဝဲဒၣ်ဖဲပှၤ 200 ဒီးဖဲလၢအထိသုးကျိၤအခါန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်အဝဲန့ၣ်န့ၣ် ပကဖ အဘၢၣ်စၢၤ ဒီးပူပီအဘၢၣ်စၢၤန့ၣ် ပထံၣ်ဘၣ်လၢသံဝဲဒၣ်န့ၣ် ပှၤ 20 ဘျဲၣ် ဒီးပှၤမၤန့ၢ်ဝဲဒၣ်တၢ်စုကဝဲၤန့ၣ် ဖးအါညါ 40 ဘျဲၣ် ဒီးအဝဲန့ၣ်ပှၤဖီၣ်န့ၢ်စ့ၢ်ကီးဒီးအဝဲ ပကတဲလၢအသုးရ့ၣ်ခိၣ် 200 သုးကျိၤခိၣ် 200 အဝဲန့ၣ်တဂၤ ဒီးပှၤဖီၣ်န့ၢ်စ့ၢ်ကီးဒီးအဂၤန့ၣ် 14 ဂၤန့ၣ်လီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်မၤနၢၤဖးဒိၣ်တခါစ့ၢ်ကီးန့ၣ်လီၤ. မ့ၢ်ကွၢ်ကဒါလၢနပၤန့ၣ် တၢ်ဒုးတၢ်ယၤဒုး ဆူၣ်ဝဲဒၣ်ကိးမုၢ်နံၤ ကိးမုၢ်နံၤ ကိးမုၢ်နံၤန့ၣ်လီၤန့ၣ် အဝဲကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပယီၤန့ၣ် ဆၢကတီၢ်ခဲအံၤန့ၣ် ကကိးဝဲဒၣ် ဆွေးနွေးပွဲ လၢအဝဲန့ၣ်ဆီၣ်သနံးဝဲဒၣ် MNDAA အဃိသတးန့ၣ်န့ၣ် ခဲအံၤအဝဲတဲဒၣ်လၢတၢ်ခွဲးတၢ်ယာ်ဂ့ၤဝဲဒၣ်ဒိၣ်မးလၢ ကဘၣ်ထိကဒါက့ၤဝဲဒၣ် အဝဲန့ၣ်သုးကျိၤဆူ အဝဲန့ၣ်ကၠီမဲနီၢ်ဆိ သ့ၣ်တဖၣ်န့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ် မ့ၢ်တၢ်ခွဲးတၢ်ယာ်ဖးဂ့ၤ လၢအဝဲသ့ၣ်တဖၣ်အဂီၢ်န့ၣ်လီၤန့ၣ် အဝဲ Telegram ကွဲးထီၣ်ဝဲဒၣ်န့ၣ်လီၤ. တခါ တခါန့ၣ် တၢ်တခါန့ၣ် ယဟံးန့ၢ်လၢပယီၤ Telegram ဖိစ့ၢ်ကီးလီၤ. တဲဝဲဒၣ်လၢ စစ်တွေအရေတပ်န့ၣ် တယံာ်ဘၣ်န့ၣ် အဝဲ AA ကဒုးဝဲလီၤ. ဘၣ်မနုၤဃိကဒုးဝဲလဲၣ်န့ၣ် ပကတဲဒ်သိးလၢ ရေတပ်အကပိာ်ကပၤဒ်သိးသဝီ ပယီၤအိၣ်လၢကးက့ဒ်သိးအဆီလီၤကဲပြဲးအပှၤသ့ၣ်တဖၣ်န့ၣ် ခဲန့ၣ် AA ဒုးဝဲဒၣ်န့ၣ်လၢာ်လံ. အဝဲန့ၣ်တၢခံသၢန့ၣ် ကနုာ်လီၤဝဲဒၣ် ရေတပ်လီၤန့ၣ် အဝဲကွဲးဖျါထီၣ်လၢ Telegram ပူၤန့ၣ်လီၤ. ဒီးကွဲးဖျါထီၣ်လၢ Telegram ပူၤဒ်အံၤအဃိသတးန့ၣ်န့ၣ် အဝဲဃ့ထီၣ်တၢ်မၤစၢၤစ့ၢ်ကီးလၢကဘီယူၤန့ၣ် ကဘၣ်ဒုးဒၣ်လၢအကံကဲးလီၤမ့ၢ်နီၤ. မ့ၢ်တဒုးဒၣ်လၢအကံကဲးဘၣ်န့ၣ် တမ့ၢ်လၢအဝဲန့ၣ်န့ၣ် ကဒီတဒၢဒၣ် AA န့ၣ် ကန့ၢ်လၢၤဘၣ်န့ၣ် အဝဲပာ်ဖျါအီၤစ့ၢ်ကီးန့ၣ်လီၤ. ဒီးအဝဲပာ်ဒ့ၣ်ပာ်ကမၣ်စ့ၢ်ကီးဝဲဒၣ် India ဒိၣ်ဒိၣ်မုၢ်မုၢ်လီၤ. စံးဝဲဒၣ်လၢ AA န့ၣ် ဘၣ်မနုၤဃိလၢအဝဲန့ၣ်န့ၣ် ပှၤခူခးအီၤ တန့ၢ်ဘၣ်လဲၣ်, ဒီးဘၣ်မနုၤဃိလၢ ပှၤအဝဲန့ၣ် တၢ်မၤဒီးတြီဆၢအီၤတန့ၢ်ဘၣ်လဲၣ်န့ၣ် အဝဲပာ်ဖျါအီၤဝဲဒၣ် ပာ်ဒ့ၣ်ပာ်ကမၣ်ဃုာ်ဝဲဒၣ်ဒီး India န့ၣ်လီၤ. စံးဝဲဒၣ်တၢ်စုကဝဲၤလၢအပတီၢ်ထီ ဒီးအထံၣ်လၢအပတီၢ်ထီ ဒီးတၢ်ပီးတၢ်လီလၢခဲမံၤသ့ၣ်တဖၣ်န့ၣ်ဒီး India သ့ၣ်တဖၣ်န့ၣ် ဒ်သိးလၢတရူးအတၢ်ဒိၣ်စိ သုတအိၣ်လၢ အဝဲန့ၣ်န့ၣ် ပကတဲ ဘင်္ဂလားပင်လယ်ကွေ့ ဖဲန့ၣ်တဂ့ၤအဂီၢ်န့ၣ် အဝဲဘ့ကလါပ့လဲၣ်ဖဲန့ၣ်တဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် သူဝဲဒၣ် AA န့ၣ်လီၤ. ဒီးတကးဒံးဘၣ်န့ၣ် လၢခ့ပံၤနဲၣ်စ့ၢ်ကီးန့ၣ် ခဲအံၤန့ၣ် တၢ်လီၢ်တနီၤနီၤန့ၣ် အဝဲ ခီဖျိလၢပှၤပ့ဃာ်အီၤအဃိသတးန့ၣ်န့ၣ် အဝဲထီၣ်ဝဲတန့ၢ်ဘၣ်. ကထိသုးကျိၤဒီးထိဝဲတန့ၢ်လၢၤဘၣ်, ကလဲၤဆူမဲာ်ညါဒီးလဲၤဝဲတန့ၢ်လၢၤဘၣ်. အဃိသတးဒီး အဝဲ ပယီၤဒုးအိၣ်ဒၣ်လၢကဆိအခံလီၤ. မ့ၢ်ဆိဘၣ်ဖုအခံန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်လၢ ပှၤရၢၢ်ခၢၣ်ဖိအဂီၢ်ဒီးပှၤဆ့ဖိအဂီၢ်န့ၣ်လီၤန့ၣ် အဝဲတဲဖျါဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲန့ၣ် ပယီၤလၢကွဲးဒၣ်န့ၣ် သ့ၣ်ညါဝဲဒၣ်တၢ်အိၣ်သးန့ၣ်ဂ့ၤဂ့ၤလီၤ. သ့ၣ်ညါဝဲဒၣ်တၢ်အိၣ်သးန့ၣ်ဂ့ၤဂ့ၤဒ်လဲၣ်န့ၣ် ခဲန့ၣ်ကမၤဒၣ်ပကတဲလၢ referendum မ့ၢ်နီၤ, people referendum. ပှၤလၢအအဲၣ်ဒိးအိၣ်လၢ အအဲၣ်ဒိးမၤသကိးတၢ်ဒီး India မ့ၢ်တခီမ့ၢ် အဲၣ်ဒိးမၤသကိးတၢ်ဒီးကီၢ်ပယီၤန့ၣ် အဝဲကမၤဒၣ်မဲ ဒီးကယွ့ဝဲဒၣ်မဲန့ၣ်လီၤ. မ့ၢ်ယွ့ဝဲဒၣ်မဲသၢပျၢၤလံန့ၣ် ဘၣ်သ့ၣ်ညါလၢ တၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ထီၣ် လၢကီၢ်ပယီၤအဂီၢ်လီၤမး. ဘၣ်မနုၤန့ၣ် ပှၤကီၢ်ပယီၤအဖီလာ်န့ၣ် မတၤတဂၤမးတအဲၣ်ဒိးအိၣ်ဘၣ်. ဒီးမတၤတဂၤမးန့ၣ် တအဲၣ်ဒိးဒိးပၢသးဘၣ်. ဘၣ်မနုၤန့ၣ် အပဒိၣ်ပပှၢ်သ့ၣ်တဖၣ်န့ၣ် မ့ၢ်ပှၤတမူတနီၤ ပှၤ တဂိၢ်တသီၣ်ပၢဆူၣ်ပၢစိးတၢ် မၤသံမၤဝီတၢ် မၤအီၣ်တူၢ်အီၣ်ကလီတၢ် အဃိသတးန့ၣ်ဒီး အဝဲကဲထီၣ်ဝဲဒၣ် တၢ်တခါလၢ အဝဲသ့ၣ်တဖၣ်မၤဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တမံၤလၢကလုာ်ဒူၣ်ဖိသ့ၣ်တဖၣ်န့ၣ် ကအိၣ်လၢ ခီပညီန့ၣ် မ့ၢ်တဲတၢ်ကတိၤလၢာ်န့ၣ် ပှၤလၢအပၢဆူၣ်ပၢစိးတၢ်န့ၣ် မ့ၢ်သုးလီၤ. ဒီးခီဖျိလၢတၢ်စုကဝဲၤတအိၣ်ဘၣ် ခီဖျိလၢတၢ်တကူတလၢဘၣ်အဃိသတးဒီး အဝဲမၤဆူၣ်မၤစိးတၢ်အဃိသတးဒီး ထံဖိကီၢ်ဖိဘၣ်တိၢ်နးတိၢ်ဖှီၣ်အသးလီၤ. မ့မ့ၢ်အဖဲတၢ်ခွဲးတၢ်ယာ်မ့ၢ်အိးထီၣ်အသးသၢပျၢၤဘၣ်န့ၣ်ဒီး တမ့ၢ်လၢကလုာ်ဒူၣ်ဖိမ့ၢ်ဂ့ၤ ကမျၢၢ်ဖိမ့ၢ်ဂ့ၤန့ၣ် ကအိၣ်လၢၤလၢပယီၤအဖီလာ်ဘၣ်, ဒီးကအိၣ်လၢၤလၢအဝဲန့ၣ်န့ၣ် ကီၢ်ပယီၤ junior ပူၤဘၣ်န့ၣ် အဝဲသ့ၣ်တဖၣ်န့ၣ် သ့ၣ်ညါဆိဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. သ့ၣ်ညါဝဲဒိၣ်န့ၢ်ဒံး ပဝဲသ့ၣ်ဟီနီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် ပမ့ၢ်မၤဝဲဒၣ် people referendum လၢပမ့ၢ်တအဲၣ်ဒိးအိၣ်လၢတၢ်အိၣ်ကဒုအဖီလာ် တၢ်အိၣ်တၢ်ဆိးအဖီလာ် တၢ်မၤဒ်န့ၣ်အဖီလာ်ဘၣ်ဒီး အဝဲကဲထီၣ်စ့ၢ်ကီးဝဲဒၣ်တၢ်တခါလၢ ပကစၢ်ကတဘျ့ထီၣ်. အဃိသတးန့ၣ် နီၢ်နီၢ်ဝဲပကစၢ်ဟီန့ၣ် တသ့ၣ်ညါဘၣ်. မ့မ့ၢ်လၢ ပယီၤလၢအကွဲး Telegram ပူၤသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သ့ၣ်ညါလီၤတံၢ်လီၤဆဲး, ဒီးသ့ၣ်ညါဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. ဒ်န့ၣ်အသိးန့ၣ် အာဏာရှင် တၢ်လၢသုး အာဏာရှင်န့ၣ် ခီဖျိလၢအဂံၢ်အဘါန့ၣ်အိၣ် ခီဖျိလၢပာ်ဖှိၣ်မၤသကိးတၢ်ဒီးန့ၣ်အိၣ်က့ၤ, ဒီးခီဖျိလၢအဝဲန့ၣ်ဟ့ၣ်ဂံၢ်ဘါအီၤန့ၣ်အိၣ်က့ၤမ့ၢ်နီၤ. အဃိသတးန့ၣ် မ့ၢ်ကွၢ်က့ၤလၢ Russia န့ၣ် တဘျီခါန့ၣ် Soviet Union ပြည်ထောင်စုကြီး ကိးဝဲဒၣ်, နာ်က့န့ၣ် အလီၤပှီၢ်လၢမနုၤအဃိလဲၣ်န့ၣ် ထံကီၢ်အဂၤသ့ၣ်တဖၣ်န့ၣ် အဝဲ ခီပညီဟဲအါထီၣ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် အဃိသတးန့ၣ် အဝဲဂံၢ်ဘါဒီး ပကတဲလၢအ power လီၤဝဲဒၣ်, တၢ်စိတၢ်ကမီၤန့ၣ် လီၤကွံာ်ဝဲဒၣ်န့ၣ် ပတဲသ့လီၤန့ၣ်, အဝဲမ့ၢ်တၢ်လၢအဘၣ်ထွဲဘၣ်ဃးဒီးနးနးပှၤပှၤန့ၣ်လီၤ. ဒီးဒ်န့ၣ်အသိး ဆူမဲာ်ညါတခါ ယထံၣ်တၢ်ကစီၣ်တခါအံၤလၢအဝဲန့ၣ် အဝဲ BBC အပူၤ သံကွၢ်ဝဲဒၣ်လၢသုးခိၣ်နီၢ်ဘူၣ်, အဝဲန့ၣ်န့ၣ် ပာ်ပနီၣ်ကဲဃဲဝဲ, ခီဖျိလၢမ့မ့ၢ်လၢပယီၤအသုး လၢအဝဲန့ၣ်န့ၣ် ကပစ အဝဲန့ၣ် စကခ 21 လၢဗန်းမော်န့ၣ် အဝဲခးလီၤတ့ၢ်ကွံာ်ဝဲဒၣ်ပယီၤအ drone န့ၣ်ခွံဘ့ၣ်န့ၣ်လီၤ. ဒီးပယီၤစ့ၢ်ကီးန့ၣ် အဝဲတဲဝဲဒၣ်လၢခီပညီ KIA န့ၣ် အတၢ်သူတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်န့ၣ် ပတီၢ်ထီလီၤမးထီထီၣ်လီၤ. အဃိသတးန့ၣ်န့ၣ် ဃ့ထီၣ်ဝဲဒၣ်လၢအခိၣ်နၢ်လၢနကဘၣ်သူတၢ်ဖိတၢ်လံၤလၢအဆ့မ့ၢ်လီၤ. မ့ၢ်တမ့ၢ်ဘၣ်ဖုသၢပျၢၤန့ၣ် အဝဲန့ၣ်တမ့ၢ်တၢ်လၢ အကကဲထီၣ်လိၣ်ထီၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် တုၤလၢ drone န့ၣ် ပှၤခးလီၤတ့ၢ်အီၤ ဃိးဘ့ၣ်ခွံဘ့ၣ်ဘျီန့ၣ် ခီပညီန့ၣ် အဲၣ်ဒိးတဲတၢ်လၢ ပှၤကျါန့ၣ်သ့ၣ်ညါဝဲဒၣ် technical ဂ့ၤဂ့ၤ, ဒီးသ့ၣ်ညါဝဲဒၣ် အတၢ်အိၣ်သူၣ်ထီၣ်ဆီလီၤအသးဂ့ၤဂ့ၤဒီး ပကတဲတၢ်ပီးတၢ်လီသ့ၣ်တဖၣ်န့ၣ် ပတီၢ်ထီလီၤန့ၣ် အဝဲကွဲးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. မ့မ့ၢ်လၢပယီၤန့ၣ် ကွဲးဒၣ်လၢ AA န့ၣ် ခဲအံၤန့ၣ် အဝဲန့ၣ်န့ၣ် အတၢ်အိးထီၣ်အကါလါစ့ၢ်ကီးဝဲဒၣ် ပကတဲလၢအဝဲန့ၣ်ကတဲသကိးဒီးတၢ်မဒီၣ်အဂီၢ်န့ၣ် အဝဲကါလါအိးထီၣ်ဝဲဒၣ်လိၤကျဲ အိးထီၣ်ဝဲဒၣ်ကျဲကပူၤသ့ၣ်တဖၣ်န့ၣ် ခီပညီအိးထီၣ်ဝဲဒၣ် ကါလါဝဲဒၣ်ဒ်သိးလၢပှၤမ့ၢ်အိးထီၣ် ခီပညီန့ၣ် ပှၤမ့ၢ်တဲသကိးန့ၣ်သ့လီၤန့ၣ် အဝဲပယီၤ Telegram ကွဲးလီၤဝဲဒၣ်န့ၣ်လီၤ. နမ့ၢ်တုၤလဲၣ်တမ့ၢ်တုၤလဲၣ် ဘၣ်တုၤလဲၣ်တဘၣ်တုၤလဲၣ်ဒီး အဝဲသ့ၣ်တဖၣ်ကွဲးလီၤဝဲဒၣ်ဒီး ယတဲဒ်အဝဲသ့ၣ်တဖၣ် ကွဲးလီၤဝဲအသိးလီၤန့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. တဘျီတခီၣ်န့ၣ် ပှၤကွဲးလီၤတၢ်လၢ တၢ်ဖးဒိၣ်သ့ၣ်တဖၣ်န့ၣ် ပှၤထံၣ်လၢကလးလၢကလီၢ်ကလီၢ်လံ. ပမ့ၢ်တဲန့ၣ်တဘျီတခီၣ်န့ၣ် ပှၤတဂၤတိၤကြီနၤ ခီမ့ၢ်အဝဲပတဲန့ၣ် ပတဲဒၣ်လၢပှၤကွဲးလီၤဃာ်ဝံၤလံ, တမ့ၢ်လၢ ဘၣ်တဲ တမှံကၠီၤကျီတၢ်ကန့ၣ်ဘၣ်မ့ၢ်နီၤ, အဝဲန့ၣ်တခါ ဒီးဆူမဲာ်ညါတခါ ယအဲၣ်ဒိးတဲလၢ အဝဲန့ၣ်န့ၣ် ခဲအံၤန့ၣ် ထံကီၢ်တဘ့ၣ်တဘ့ၣ်န့ၣ် ပြၢလိာ်အသး ထံကီၢ်တဘ့ၣ်တဘ့ၣ်န့ၣ် အတၢ်ဟူးတၢ်ဂဲၤအိၣ်ထီၣ် ထံကီၢ်တဘ့ၣ်တဘ့ၣ်န့ၣ် အတၢ်တၤလိာ်အသးန့ၣ်အိၣ်လီၤမ့ၢ်နီၤ. အဃိသတးန့ၣ်န့ၣ် ခဲအံၤန့ၣ် ဘၣ်ဃးလၢ ငြိမ်းချမ်းရေး လၢ ပကတဲလၢ Europe တခီပၤ လီၤဆီဒၣ်တၢ်လၢ Eurasia မ့ၢ်နီၤ, လီၤဆီဒၣ် Russia ဒီး Ukraine အတၢ်ဂ့ၢ်တၢ်ကျိၤန့ၣ် ဖဲမဟါအီၤန့ၣ် အဝဲ ကလဲၤထံၣ်လိာ်ကဒီးအသးဒီး Saudi Arabia အခိၣ်အနၢ်သ့ၣ်တဖၣ်လၢကဘၣ်တဲသကိးန့ၣ်လီၤ. နာ်က့န့ၣ် အဝဲ Zelenskyy အီၤန့ၣ် ကမၤ ငြိမ်းချမ်းရေး ဧါ တမၤ ငြိမ်းချမ်းရေး ဧါခီန့ၣ် အဝဲဒုးကဆိကမိၣ်ဝဲမ့ၢ်နီၤ. ကမၤ ငြိမ်းချမ်းရေး န့ၣ် လၢမနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ် ပှၤဃ့အီၤလၢ တၢ်လီၢ်တၢ်ကျဲလၢဒ်သိး Crimea မ့ၢ်ဂ့ၤ ဒ်သိးအဝဲန့ၣ်န့ၣ် Russia ဒုးန့ၢ်ဝဲဒၣ်သ့ၣ်တဖၣ်ခဲလၢာ်န့ၣ် အဝဲမ့ၢ်တူၢ်ဆူအသး ဒီးမ့ၢ်ဟ့ၣ်လီၤဝဲဒၣ် အခီပညီန့ၣ် မ့ၢ်ဟ့ၣ်လီၤဝဲဒၣ် Russia ဃီဒီး အဝဲန့ၣ်ဒုးဆိကမိၣ်သးဒီး Russia နာ်က့န့ၣ် ကကၠီၣ်ထီၣ်အမံၤလၢစံးဘီအံၤ လၢအဝဲန့ၣ် တၢ်မုာ်တၢ်ခုၣ် ငြိမ်းချမ်းရေး အဂီၢ်လီၤ. ဘၣ်ဆၣ်နာ်က့န့ၣ် Ukraine မၤတမၤဒီး အဝဲဒုး အိၣ်ဒၣ်လၢတၢ်ဆၢတဲာ်အပူၤန့ၣ်လီၤ. ဒီးပကွၢ်က့ၤဒ်သိး MNDAA မ့ၢ်ဂ့ၤ TNLA မ့ၢ်ဂ့ၤန့ၣ် အဝဲသ့ၣ်တဖၣ်ဒ်သိး လါၡိမ့ၢ်ဂ့ၤန့ၣ် အဝဲမ့ၢ်ထံၣ်လိာ်သကိးအသးဒီးပယီၤသ့ၣ်တဖၣ်အီၤဒီး အတၢ်တဲအီၤလၢခီပညီန့ၣ် နကဘၣ်ဟ့ၣ်က့ၤသးဝံၣ်ဝဲန့ၣ် နမ့ၢ်တဟ့ၣ်က့ၤဘၣ်ဃီဒီး အဝဲဒုးသးတဟ့ၣ်လီၤနၤ ခီပညီသးတဟ့ၣ်နၤ ငြိမ်းချမ်းရေး ဘၣ်မး. အဃိသတးန့ၣ် အဝဲသ့ၣ်တဖၣ်ဒုးန့ၢ်ဝဲလၢသူၣ်လ့ကၠီၤဒီး ကဟ့ၣ်ခီလီၤက့ၤဝဲဒီး တဟ့ၣ်ဘၣ်, ဒီးကဟ့ၣ်ဝဲဒၣ်ချ့ချ့ဒုးဆိကမိၣ်သးလၢတဟ့ၣ်ဘၣ်. အဃိသတးန့ၣ် အဝဲတၢ်ထံၣ်လိာ်သးန့ၣ် တဘျီဝံၤတဘျီ တဘျီဝံၤတဘျီန့ၣ် ကွၢ်ဟးဂီၤဝဲဒၣ်ကွ့ၢ်ကွ့ၢ်လီၤမးနီၤ. အဃိသတးန့ၣ်ဒီး ဒ်န့ၣ်အသိးလီၤ လၢ Ukraine စ့ၢ်ကီးန့ၣ် အဝဲထံၣ်လိာ်အသးဒီး ပကတဲ Russia ခိၣ်နၢ်န့ၣ် ခီပညီတဲသကိးလၢ indirect လီၤမးနီၤ. ခီပညီန့ၣ် ပအိၣ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ် အဝဲထံၣ်လိာ်အသးဒီးတဲသကိးဒၣ်လၢခီပညီန့ၣ် Russia န့ၣ် အတၢ်လီၢ်တၢ်ကျဲလၢအဒုးန့ၢ်ဝဲသ့ၣ်တဖၣ်န့ၣ် Ukraine မ့ၢ်ဟ့ၣ်လီၤမးန့ၣ် အဝဲန့ၣ်န့ၣ် ကမၤဝဲဒၣ် ငြိမ်းချမ်းရေး န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီး ဖဲမဟါတနံၤန့ၣ် ပထံၣ်ဘၣ်လၢ Ukraine အကဘီယူၤန့ၣ် အဝဲလဲၤခးဝဲဒၣ် Russia ပကတဲလၢပှၤထုးထီၣ်ဝဲဒၣ်အသိအလီၢ်, နအကဘီယူၤန့ၣ် ပှၤခးအလီၤတ့ၢ်, ပှၤခးအလီၤတ့ၢ် ဘၣ်ဆၣ်သနာ်က့န့ၣ် အဝဲခးဟးဂီၤဝဲဒၣ်ပှၤအသိအလီၢ်န့ၣ်ချုးန့ၣ်လီၤ. ခီပညီဒ်ပှၤဒိၣ်န့ၣ်ဒုးတိၢ်သံသးလီၤမးနီၤ. ခီပညီန့ၣ်သံဒၣ်ဝဲ ခီပညီန့ၣ် ကွၢ်လီၤတၢ်မၤမ့ၢ်ကဲထီၣ်န့ၣ်ဝံၤလီၤန့ၣ် အဝဲအတၢ်ပာ်သူၣ်ပာ်သး ဒီးအဝဲန့ၣ်န့ၣ် အတၢ်ဆၢတဲာ်လီၤအသး ဒီးအဝဲသ့ၣ်တဖၣ်န့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤ ဒ်န့ၣ်လီၤန့ၣ် အဝဲသ့ၣ်တဖၣ်န့ၣ် အတၢ်ပာ်သးဒ်န့ၣ်လီၤမးနီၤ. အဃိသတးန့ၣ်ဒီး ပမ့ၢ်ကွၢ်ကဒါက့ၤလၢတၢ်အိၣ်သးဒ်အံၤအဖီခိၣ်န့ၣ် ပဝဲကညီဖိသ့ၣ်တဖၣ်န့ၣ် ပကြၢးပာ်သူၣ်ပာ်သး ပဒုၣ်ပဒါန့ၣ်မ့ၢ်ဝဲဒၣ်မတၤလဲၣ်, ဒီးပဒုၣ်ပဒါခိၣ်သ့ၣ်န့ၣ်မ့ၢ်ဝဲဒၣ်မတၤလဲၣ်, ပဒုၣ်ပဒါအလီၢ်အိၣ်လီၢ်ဆိးန့ၣ်မၤသးဒ်လဲၣ်, ပဒုၣ်ပဒါအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် မၤသးဒ်လဲၣ်န့ၣ် အဝဲမ့ၢ်တၢ်တခါလၢပအဲၣ်ဒိးကြၢးဆိကမိၣ် လီၤတံၢ်လီၤဆဲး မ့တမ့ၢ်ဟီ ပကစၢ်ကဒဲကဒဲ ပတဲအါတဲဂီၢ် ပအ့ၣ်လိာ်ဝၢ်လိာ်ပသးဒီးပပာ်ဒ့ၣ်ပာ်ကမၣ်လိာ်ပသးဒီးပ ခီပညီန့ၣ် ပကတိၤအၢကတိၤသီလိာ်ပသးန့ၣ် တမ့ၢ်တၢ်လၢအဂ့ၤဘၣ်. ပမ့ၢ်အ့ၣ်လိာ်ပသးဒီး ပအ့ၣ်လိာ်လၢပကစၢ် တကိးကိးပကစၢ် ဒ်သိးလၢတၢ်အိၣ်ဖှိၣ်ပူၤမ့ၢ်ဂ့ၤ အ့ၣ်လိာ်သးဝံၤ ဒီးဝံၤလီၤ. တမ့ၢ်လၢဟးထီၣ်လၢ ခီပညီတၢ်ချၢ မ့ၢ်တုၤလၢဟးထီၣ်လၢတၢ်ချၢန့ၣ် အပှၤထံၣ်လၢပှၤတဒူၣ်အံၤဒုး အတၢ်အိၣ်သးဒ်လဲၣ် အတၢ်မၤဒ်လဲၣ်ဒုး ပှၤတယၢၤဝဲဘၣ်တဘျီဃီလီၤမးနီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သး သကိးအီၤကိးဂၤဒဲးလီၤမးနီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် ဖဲမဟါကိၣ်လၢ ကၠီၣ်စွၤ ကွဲးဝဲဒၣ်လၢ Telegram အပူၤ ကွဲးဝဲဒၣ်လၢ ခီပညီန့ၣ် သုးက့ယဲၢ်မၤသံဝဲဒၣ် PDF သ့ၣ်တဖၣ်န့ၣ် အဝဲန့ၣ်န့ၣ် ပယီၤကစၢ် တကိးပယီၤကစၢ်က့ၤဖံးလိာ်ကသးလီၤ. စံးဝဲဒၣ်လၢတၢ်မၤသံမၤဝီတၢ်ခါန့ၣ်န့ၣ် တမ့ၢ်ဝဲဒၣ်သုးက့ယဲၢ်ဘၣ်. တၢ်ဝဲန့ၣ်လၢအပူၤကွံာ် လၢကယၤပံးနဲၣ်လံ. အဝဲန့ၣ်န့ၣ် ခီဖျိလၢအဝဲန့ၣ် စကစ ပကတဲလၢအဝဲန့ၣ်န့ၣ် စစ်ကောင်စီ အပှၤသံ ဒီး PDF ဒီး KNDF သ့ၣ်တဖၣ်လဲၤလူအီၤလၢကါလီၤ ဒီးတမ့ၢ်ဝဲဒၣ်တၢ်လၢ ခီပညီန့ၣ် KNU KNLA လၢသုးက့ယဲၢ်တပၤမၤသံဘၣ်န့ၣ် အဝဲ ပယီၤကစၢ်က့ၤကဒါ က့ၤဖံးကဒါက့ၤဝဲမးနီၤ. အဃိသတးန့ၣ်န့ၣ် ပယီၤဟီန့ၣ် ဂဲၤလိာ်ကွဲဝဲဒၣ်ဒ်သိးလၢ PDF ဒီး KNLA ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ကထံၣ်လိာ် ကထံၣ်ကမၣ်လိာ်သးအဂီၢ်န့ၣ် အဝဲဂဲၤဝဲဒၣ် social media န့ၣ် အိၣ်ဝဲဒၣ်ကလုာ်ကလုာ်လီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်လၢ ပကဘၣ်ဆိကမိၣ်ဒီးပကဘၣ်ပဲာ်ထံနီၤဖးန့ၣ်လီၤ. ပမ့ၢ်တဆိကမိၣ်ဒီး ပမ့ၢ်တပဲာ်ထံနီၤဖးဒီး အီၤ ပှၤဒူၣ်အံၤဒုးပယီၤလီၤမၢ်ဧၢ, အီၤ ပှၤဒူၣ်အံၤဒုးပှၤကညီလီၤမၢ်ဧၢ, နာ်အံၤန့ၣ် ပယီၤလၢအမၤဝဲဒၣ် ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤအတၢ်မၤန့ၣ်အိၣ်ဒီဒူၣ်, ဒီးပှၤကညီဒၣ်လဲာ်န့ၣ် အမၤဝဲဒၣ်ပှၤလၢ အဆီၣ်တံၢ်မၤနၢၤတၢ်အတၢ်မၤန့ၣ်အိၣ်ဝဲဒၣ်ဒီဒူၣ်, တၢ်လၢဟီၣ်ခိၣ်ချၢန့ၣ် အိၣ်ဒၣ်ဖဲန့ၣ်ခါလူၢ်တန်းစားဒီး ဖဲန့ၣ်သူၣ်လူၢ်တန်းစားလီၤ. ပှၤလၢအဆီၣ်တံၢ်မၤနၢၤတၢ် ဒီးပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤ, အဃိသတးန့ၣ် တၢ်ကျါအံၤဒီးအဝဲပကဆိကမိၣ် ဒီးပကပဲာ်ထံနီၤဖး ဒီးပက ခီမ့ၢ်ပကမံမီၢ်ပျီၢ်သီဆိအီၤလၢ တၢ်ဝဲန့ၣ်န့ၣ် မ့ၢ်ဝဲဒၣ်အမၤမတၤတၢ်မၤလဲၣ်, ပှၤဝဲန့ၣ်န့ၣ် မ့ၢ်ဝဲဒၣ်အမၤမတၤတဖုတၢ်မၤလဲၣ်, ဒီးပှၤတနီၤနီၤန့ၣ်အိၣ်ဒံး လၢအမၤလံဒုၣ်ဒါတၢ်မၤလံ, ဘၣ်ဆၣ်နာ်န့ၣ် နကြၢးပာ်မူအီၤန့ၣ်အိၣ်ဒံး, ပှၤတနီၤနီၤန့ၣ် ပကတဲလၢ အမၤလံပှၤကလုာ်တၢ်မၤလံ ပကြၢးသူၣ်က့ၤသီက့ၤအီၤန့ၣ်အိၣ်ဒံး, အဃိသတးန့ၣ် တၢ်ဟီၣ်ခိၣ်ဒိၣ်ကန့ၣ်အပၢၤတဘၣ်လိာ်မးနီၤ, တၢ်တ့မုၢ်ဖိတဒ်သိးဘၣ်. အဃိသတးန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်ဒီးပဘၣ်ပဲာ်ထံနီၤဖးလီၤတံၢ်လီၤဆဲးလီၤ. အဃိသတးန့ၣ် တနံၤညါအံၤ တဂီၤညါအံၤ တဟါညါအံၤန့ၣ် ယကတဲဘၣ်စၢၤပှဲၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါကိးဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.